ဒီးအဃိသတးန့ၣ် တၢ်လၢအဲၣ်ဒိးတဲန့ၣ် တၢ်လၢသးစၢ်န့ၣ် ကဘၣ်မၤသးဒ်သိးဝၣ်အသိး, ဝၣ်န့ၣ် ဖဲလၢဟဲထီၣ်သီသီခါန့ၣ် ဂ့ၤလၢဘီၣ်, တုၤလၢအညါ တုၤလၢဟဲထီၣ်ထီတက့ၢ်န့ၣ် ဂ့ၤလၢရှါ, တုၤလၢအသးပှၢ်န့ၣ် ဂ့ၤလၢဖုတၢ်. အဃိသတးန့ၣ် ပဝဲပတၢ်အိၣ်မူ ပကဲဝၣ်ဒ်လဲၣ်မနုၤလဲၣ်. တၢ်လၢဝၣ်န့ၣ် ဖဲလၢအဝဲ နမ့ၢ်က့ၤကွၢ်တၢ်အိၣ်မူန့ၣ် မ့ၢ်ထီၣ်ဝဲဒၣ် ကယီကယီဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဒ်သိး ကဂ့ၤဖုတၢ်မ့ၢ်ဂ့ၤ ကဂ့ၤရှါအဂီၢ်မ့ၢ်ဂ့ၤန့ၣ် အဓိကန့ၣ် ဝၣ်န့ၣ် ကဘၣ်ထီၣ်သမံၤထီၣ်သးဒီး ဝၣ်ပှၢ်ထီဘိလီၤ. အဃိသတးန့ၣ် မ့ၢ်ထီၣ်ဝဲတဘိနီၤ ဝၣ်တခိၣ်န့ၣ် မ့ၢ်ထီၣ်ဒၣ်တဘိတိတိန့ၣ် ဆၢကတီၢ်ဘၣ်န့ၣ် လီၤဃံၤလီၤ. အဃိသတးန့ၣ် သးစၢ်သ့ၣ်တဖၣ်စ့ၢ်ကီးမ့ၢ်ဒၣ်ဒ်န့ၣ်လီၤ. ဖဲလၢသုမ့ၢ်သးစၢ်ဆၢကတီၢ် သုမ့ၢ်ပာ်သးလၢယၤဒီးအပှ့ၤတဘိဒီး သုကလီၤဃံၤလီၤ. အဃိန့ၣ် ဝၣ်ဘီၣ်န့ၣ် ကဘၣ်သန့ၤသးလၢဝၣ်ပှၢ်, ဒီးခံမံၤတမံၤန့ၣ် ပမ့ၢ်ကဲထီၣ်ဝဲဒၣ် ခိၣ်နၢ်လီၤန့ၣ် ထါတဲဝဲဒၣ် သ့ၣ်လဲထီဘၣ်ကလံၤ နီၣ်လၢအဂ့ၤဘၣ်ရဲၣ်သံ, တုၤလၢနမ့ၢ်ကဲထီၣ်ခိၣ်နၢ်လီၤဒ်န့ၣ် နကဘၣ်ကလံၤလီၤ. ကလံၤဟဲဘျုးဘိညါ, ကလံၤန့ၣ် ကဟဲတုၤဒၣ်လဲာ်လၢ ကလံၤလၢအမ့ၢ်ဒၣ်ကျိၣ်စ့ဧိၤ, ကလံၤလၢအမ့ၢ် အဝဲဒၣ်မုၣ်ခွါ, ကလံၤလၢအမ့ၢ်ဝဲဒၣ်တၢ်မူၤတၢ်ဘှီး, ကလံၤသ့ၣ်တဖၣ်န့ၣ် ကဟဲဝဲအါမး, ကလံၤလၢအမ့ၢ်ဒၣ်မၢသၢဘ့ၣ်ကလံၤန့ၣ် ကဟဲဘၣ်သု, သုမ့ၢ်ကဲထီၣ်သ့ၣ်လၢထီလီၤ. သ့ၣ်လၢထီန့ၣ် သုသ့ၣ်ညါလီၤဝဲထီလီၤကလံၤဖဲန့ၣ်ဘၣ်လီၤ, သ့ၣ်လၢဖုၣ်န့ၣ်တဘၣ်ဒံးဘၣ်. သုမ့ၢ်အဲၣ်ဒိးကဲထီၣ်ခိၣ်နၢ်လၢအဂ့ၤန့ၣ် တၢ်သ့ၣ်တဖၣ်န့ၣ် သုကဘၣ်ဟံးဃာ် base နီၤ, အခီၣ်ထံးဂၢၢ်ကဘၣ်ဂၢၢ်ကျၢၤဝဲဒၣ်လၢ ကစၢ်ယွၤကလုၢ်ကထါလီၤ. အဃိသတးန့ၣ်ဒီး သုမ့ၢ်ဘၣ်ရဲၣ်သံမ့ၢ်ဂ့ၤ, သ့ၣ်လၢထီဘၣ်ကလံၤမ့ၢ်ဂ့ၤန့ၣ် အဃိသတးန့ၣ် ဒ်သိးသုတဘၣ်တၢ်နီတမံၤဂ့ၤအဂီၢ်န့ၣ် သုဘၣ်ဒိကနၣ် ကစၢ်ယွၤကလုၢ်ကထါအါအါနီၤ, ဟံးန့ၢ်သးတၢ်ဂံၢ်တၢ်ဘါအါနီၤ. အဃိသတးန့ၣ် တနံၤညါအံၤ တၢ်ဂ့ၢ်လၢယအဲၣ်ဒိးတဲန့ၣ်ဝဲဒၣ် တချုးလၢ ထံကီၢ်နီၤ, သးစၢ်ဒီးထံကီၢ်, ထံကီၢ်အဂီၢ်နီၤ, သးစၢ်ဒီးထံကီၢ်အဂီၢ်. အဃိသတးန့ၣ် တၢ်လၢမုၢ်မဆါတနံၤညါအံၤ ထံကီၢ်တၢ်အိၣ်သးန့ၣ် မၤသးဒ်လဲၣ်, လီၤပျံၤဒိၣ်မး. ယက့ၤဖးကွၢ် အံၣ်စရ့လးတၢ်စံၣ်စိၤတဲစိၤ ဖဲလၢပှၤခံဖုသၢဖုမ့ၢ်တပာ်ဖှိၣ်သးတဖုဃီဘၣ်န့ၣ် ထံကီၢ်န့ၣ်တသ့ဘၣ်, တၢ်တဟ့ၣ်တၢ်စိကမီၤဘၣ်. ဘၣ်မနုၤဃိလဲၣ် ယက့ၤကွၢ်ဃဲၤဃဲၤလီၤနီၤ, ဘံယၤမံၤမ့ၢ်ဂ့ၤ, ယူဒၤမ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤ, အ့ၣ်လိာ်သးဝၤလိာ်သး ဆၢကတီၢ်န့ၣ် တၢ်ဃူတၢ်ဖိးဒိၣ်ဘၣ်, ထံကီၢ်န့ၣ်တသ့ဘၣ်, ကဘၣ်ဃူဖိးဝဲဒၣ်. ဒီးမုၢ်မဆါနံၤဝဲထံကီၢ်သ့ၣ်တဖၣ်စ့ၢ်ကီး ပနထံၣ်ဘၣ်လီၤ, အ့ၣ်လိာ်ဝၤလိာ်သး လီၤဖးတဖုခံဖုသၢဖု ပာ်ဖှိၣ်ထီၣ်သးတသ့နီတဘျီလၢၤဘၣ်. တပၢၤခီလၢအလီၤဖးန့ၣ် ထိၣ်ဖိထိၣ်ဖိလိၤက့ၤသးန့ၣ် ထိၣ်ဖိဘၣ်တန့ၢ်ဘၣ်. ဖဲန့ၣ်ဆၢကတီၢ်န့ၣ် ကဘၣ်ဒုးဝဲလီၤ, တၢ်ဒုးတၢ်ယၤလၢအအိၣ်ဒံးလီၤ. အဝဲသ့ၣ်မ့ၢ်တသ့ၣ်ညါလီၤသးလၢပှၤကညီဘၣ်န့ၣ် အဝဲသ့ၣ်ကီၢ်တန့ၢ်ဘၣ်. ဘၣ်မနုၤဃိလဲၣ်, တၢ်စံၣ်စိၤတဲစိၤဝဲ အကလုာ်ကလုာ်အဃိသတးန့ၣ်လီၤ. လၢကျဲန့ၣ်အဃိသတးန့ၣ် ပဝဲလၢအမ့ၢ်ဝဲဒၣ်သးစၢ်သ့ၣ်တဖၣ် လၢပကကဲခိၣ်ကဲနၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် တၢ်အဓိက မၢသၢဘ့ၣ်န့ၣ် သုကဘၣ်ဆှၢတၢ်န့ၣ်, မၢသၢဘ့ၣ်သုကဆှၢမ့ၢ်တန့ၢ်ဘၣ်ဒီး ပတဲဒ်မးလၢ နကဲခိၣ်ကဲနၢ်ဒီး တတီၤဖိလီၤနဖီၣ်လီၤ. ပှၤသးပှၢ်တဲဝဲဒၣ် ပှၤကညီန့ၣ် မ့ၢ်ကဲခိၣ်ကဲနၢ်နမၤသးဒီး ထွံၣ်ဝံလီၤအသိးလီၤ, ဝံလီၤဝံၤဒီးဖီၣ်လီၤ, ဝံလီၤဝံၤဖီၣ်လီၤ. အဃိသတးန့ၣ် အခံဆ့ၣ်နီၤခံဘၣ်တတုၤလီၤဘၣ်. အဝဲသ့ၣ်တဖၣ်န့ၣ် အဝဲကဲခိၣ်ကဲနၢ်တသ့ဘၣ်. လၢတၢ်ဂ့ၢ်မနုၤအဃိလဲၣ် မၢသၢဘ့ၣ်, လၢခံမ့ၢ်တၢ်ကဲထီၣ်သးလၢမၢသၢဘ့ၣ်စ့ၢ်ကီးလီၤ. အဃိသတးန့ၣ်ဒီး မ့ၢ်က့ၤကွၢ်ဒၣ်က့ၤ တၢ်ထံၣ်ပာ်လီၤတဲ တၢ်ထံၣ် self management, self management နီတဂၤ တချုးလၢနကဲထီၣ်ဝဲဒၣ် ခိၣ်နၢ် နကဲထီၣ်ထံကီၢ်ပှၤကလုာ်အဂီၢ်ဘၣ်န့ၣ် တၢ်ကါဒိၣ်ကတၢၢ် self management တၢ်ဂ့ၢ်ကီၢ်ကတၢၢ်လီၤ. နကစၢ်ဒၣ်လဲာ်န manage မ့ၢ်တသ့ဘၣ်န့ၣ် နက manage ပှၤဂၤဂီၢ်ကီဒိၣ်မး. အဃိသတးန့ၣ် self management အခီပညီမ့ၢ်နီတဂၤတၢ်ပၢဆှၢလီၤသး, နီတဂၤတၢ်ပၢဆှၢလီၤသးန့ၢ်ဧါတန့ၢ်ဧါ. ကဲ တၢ်ထံၣ်တၢ်ဒိဘူးကတၢၢ် သးစၢ်ဖိသ့ၣ်တဖၣ် အဝဲတဘၣ်ဃးလၢတၢ်ကူတၢ်ကၤသ့ၣ်တဖၣ်မ့ၢ်ဂ့ၤ, တနီၤဒိၣ်တၢ်ဂ့ၤ ကူကၤတကြၢးဘၣ်, တနီၤဒိၣ်တၢ်တဂ့ၤဘၣ် ကူကၤကဃံလၤ, အကူကၤသ့ၣ်တဖၣ်န့ၣ် ကြၢးဒီးထဲလၢမးတသ့ၣ်ညါတဘျီဃီ, ဟ့ၣ်တၢ်ဒိ တနီၤန့ၣ် တၢ်ကဆၢကဆှီသ့ၣ်တဖၣ်တအိၣ်စ့ၢ်ကီးလၢအဝဲသ့ၣ်ကျါစ့ၢ်ကီးဘၣ်. အဃိသတးန့ၣ် ဟ့ၣ်တၢ်ဒိ ခီဖျိ ထူဘီဝံၤပာ်လီၤခီဖျိန့ၣ်ဖဲလဲၣ်တီၤလဲၣ်, ခီဖျိန့ၣ်ပာ်ဝဲတၢ်လီၢ်ဖဲလဲၣ်, ခီဖျိန့ၣ်ဒုးနၢအုၣ်တၢ်ဖဲလဲၣ်, အခီဖျိတခီ အခီဖျိလီၤဘၣ်ပာ်မ့ၢ်တဘၣ်ဘၣ်န့ၣ် အဝဲကဲဒၣ်န့ၣ် ကဲထီၣ်ခိၣ်နၢ်ဆူညါဂီၢ်ကီဒိၣ်မး, ခီဖျိန့ၣ် ဆံတဘျီလီၤမၢ်တခီ ဆံခံဘျီလီၤမၢ်တခီ, အဃိသတးန့ၣ် ပ manage မ့ၢ်တသ့ဘၣ်ဝဲန့ၣ် ဆူမဲာ်ညါန့ၣ် ခိၣ်နၢ်ဂီၢ်ကီဒိၣ်မး. အဃိန့ၣ် မၤဆိဘၣ်ယဲလၢနီၢ်ကစၢ် ယၤယတၢ်ဖိတၢ်လံၤ ကဲ ယခီၣ်ဖံးဖျီၣ်ဖဲလဲၣ်, ယဆ့ကၤဖဲလဲၣ်, ယဆ့ကၤလံာ်ဘါယွၤဖဲလဲၣ်, ယဆ့ကၤလံာ်ထီၣ်တၢ်မၤလိဖဲလဲၣ်, ဆ့ကၤလံာ်တကၠိဖဲလဲၣ်, နကဘၣ် manage နတၢ်ခဲလၢာ်ခဲဆ့, မ့မ့ၢ်သ့န့ၣ် management ဘၣ်လီၤတံၢ်လၢန့ၣ် ယၤဒ် manage န့ၢ်လံ. အဃိသတးန့ၣ် ယဆၢခီဖျိတၢ်အိၣ်တ့ၢ်တခီလၢၤဘၣ်, ယခီဖျိန့ၣ် ဟးကဲတၢ်ကီတၢ်ခဲလၢပှၤအဂီၢ်ဘၣ်. အဃိသတးန့ၣ် နမ့ၢ်ကကွၢ် လၢ 2 မိၤၡ့ ဆၢဒိၣ် 3 ဆၢဖိ 5 န့ၣ် အဝဲဖဲန့ၣ်အခါစီၤမိၤၡ့န့ၣ် ကစၢ်ယွၤတဲအီၤဒီး ဘ့ၣ်လီၤနခီၣ်ဖံး, တၢ်လီၢ်ဝဲမ့ၢ်တၢ်လီၤလၢအစီ. အဃိသတးန့ၣ် ဖဲလၢပဘ့ၣ်လီၤခီၣ်ဖံးန့ၣ် ပခီၣ်ကဆှီစ့ၢ်ကီး, ခံမံၤတမံၤ တၢ်လီၢ်လၢသုအိၣ်လၢဟံၣ်ပူၤန့ၣ် ကဆှီစ့ၢ်ကီး, ဘ့ၣ်လီၤခီၣ်ဖံးလံ ဘၣ်ဆၣ်သနာ်က့ ဘ့ၣ်လီၤခီၣ်ဖံးဒီးယီၢ်ဘၣ်လၢ တၢ်တဂ့ၤတဘၣ်တၢ်ကမူၣ်သူဖဲန့ၣ် နခီၣ်န့ၣ်ဘၣ်သ့စ့ၢ်ကီးလီၤ. အဃိသတးလၢကျဲန့ၣ်အဃိသတးန့ၣ် သးစၢ် ကဘၣ်မၤလိသ့သးစၢ်လၢတၢ်ဆံးဖိ မ့ၢ်သ့မး, တၢ် အဝဲန့ၣ်မၤကဲတၢ်ဒိၣ်ကသ့, ဒီးခံထံၣ်တထံၣ်တၢ်အီၣ်တၢ်အီ ဖဲသးစၢ်ဆၢတအီၣ်လဲၣ် လူၤအီၣ်အီၣ်ဘီၣ်ဘီၣ်ဘီၣ် ဘီၣ်ပလံၤဘီၣ်ပာ်လၤတုၤလၢကဘၣ်ကဲထီၣ်ခိၣ်နၢ်လီၤ, ကဲထီၣ်ခိၣ်နၢ်တယံာ်ဘၣ်ဒီး သုတိထီၣ်သံအိၣ်စ့ၢ်ကီး. အဃိသတးသုတမ့ၢ်ဒ်န့ၣ်တဂ့ၤ, တၢ်အီၣ်တၢ်အီန့ၣ် ဖဲလၢနသးစၢ်ဆၢကတီၢ်န့ၣ် ပလီၢ်သး, တၢ်အီၣ်တၢ်အီဝဲတဂ့ၤဒ်အဂီၢ်ဘၣ်, တၢ်အီၣ်တၢ်အီဝဲတဂ့ၤဒ်တၢ်ဆူၣ်ချ့အဂီၢ်ဘၣ်, ပကဘၣ်အီၣ်စ့ၢ်ကီး, ဒီးတၢ်အီၣ်ဝဲတကြၢးဘၣ်, သ့ဖိမ့ၢ်ဖိမ့ၢ်ဂ့ၤ တဘၣ်အီၣ်ဘၣ်, ဘၣ်မနုၤဃိလဲၣ်, နကဘၣ်ကဲထီၣ်ခိၣ်နၢ်. အဃိသတးန့ၣ်ဒီး ခိၣ်နၢ်နီၢ်ပထံၣ်ဘၣ်တၢ်ဝဲတဂ့ၤဘၣ်, ဘၣ်ဆၣ်န့ၣ်အီၣ်လဲၤလိာ်ဂ့ၤ တၢ်ဆူၣ်ချ့တဂ့ၤအဂီၢ်ဘၣ်, တၢ်သးကွံဖီခိၣ်, သုတမ့ၢ်ဒ်န့ၣ်တဂ့ၤ, နဘၣ်ဆိကမိၣ်, ပကဘၣ်ဆိကမိၣ်ပတၢ်မူတၢ်လဲၤခီဖျိ, ပကဘၣ်မူဖးယံာ်ဒံး, ဒ်သိးဝဲပကမ့ၢ်ဒၣ် ယွၤတၢ်လုၢ်ဟံၣ်အဂီၢ်န့ၣ် ပကဘၣ်ကတီၤသးဂ့ၤဂ့ၤလီၤ. ပမ့ၢ်ကတီၤသးမ့ၢ်ဂ့ၤ, ယွၤတၢ်လုၢ်ဟံၣ်န့ၣ် ပှၤဟဲအိၣ်ဆိးလၢအပူၤလီၤ. အဃိသတးန့ၣ် ခိၣ်နၢ်လၢအဂ့ၤန့ၣ် အဝဲသ့ၣ် သ့ၣ်လၢအဂ့ၤန့ၣ် အဝဲဒၣ် သ့ၣ်ထူၣ်လၢအဂ့ၤန့ၣ် အဝဲတဲဒၣ်ထိၣ်ကၠီလီၤန့ၢ်လၢကထိ, သ့ၣ်လၢတဂ့ၤဘၣ်တခိၣ်န့ၣ် သ့ၣ်ကၠီလီၤဝဲတန့ၢ်ဘၣ်, သ့ၣ်ကၠီလီၤတၢ်ကိၢ်ဘၣ်ဒီး အဝဲသ့ၣ်စံၣ်လီၤ. အဃိန့ၣ် မ့မ့ၢ်ခိၣ်နၢ်လၢအဂ့ၤန့ၣ် နထံဖိကီၢ်ဖိကအဲၣ်နၤဒိၣ်မး. အဃိသတးန့ၣ် အဓိကန့ၣ် တဲမ့ၢ်သၢဘ့ၣ်န့ၣ် ဟးဆှဲးတက့ၢ်. ဒီးမ့ၢ်ကွၢ်လၢ ဒီးပတဲဒိတၢ်ဟူးတၢ်ဂဲၤ, လၢမ့ၢ်တၢ်ဟူးတၢ်ဂဲၤတပာ်သးစၢ်တၢ်ဟူးတၢ်ဂဲၤ, တၢ်ဟူးတၢ်ဂဲၤမ့ၢ်တအိၣ်ဘၣ်, လၢနသးစၢ်ခါန့ၣ်မ့ၢ်တအိၣ်တၢ်ဂဲၤလိာ်ကွဲတၢ်ဟူးတၢ်ဂဲၤတဖၣ်မ့ၢ်ဂ့ၤ, တုၤလၢနဒိၣ်ထီၣ် နဘၣ်ဖီၣ်ဒီးထံကီၢ်ဒီး တၢ်ဖံးတၢ်မၤနမ့ၢ်ဘၣ်အဒိဒိဟ့ၣ်တၢ်ဒိ နဘၣ်ထီၣ်ကစၢၢ်လီၤကလိတတီၤဖိလီၤ. နမၤတပ့ၢ်ဘၣ်, နကအိၣ်လၢတၢ်ဖၢခိၣ်ဒီး နကမၤလဲၣ်, နကမၢလီၤတၢ်လဲၤလိၤန့ၣ် ယၢ်ခီတတီၤဖိန့ၣ်ကျိန့ၣ် က့ၤဘၣ်က့ၤနၤသ့စ့ၢ်ကီးလီၤ. အဃိသတးန့ၣ် တဘျီခါယမၤလိန့ၢ်ဘၣ်တၢ်ဒ်လဲၣ် တဲဝဲဒၣ် ကဘီတဘ့ၣ်န့ၣ် ပှၤဆီၣ်လီၤတခီ, ဆီၣ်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  ဟ့ၣ်ပှၤကိး ဟ့ၣ်ဆီၣ်လီၤဆီၣ်လီၤဆီၣ်လီၤ ကဘီန့ၣ် ပှၤကဘၣ်ဆီၣ်လီၤထံကျါမး, ပှၤဆီၣ်လီၤကွၢ်ဒီး အခိၣ် အသုးခိၣ်ဒီး အိၣ်တၢ်ဖၢခိၣ်န့ၣ် တၢခံသၢဆီၣ်လီၤ တၢခံသၢဆီၣ်လီၤ ပှၤဆီၣ်လၢန့ၣ်, လီၢ်ခံတၢဝဲန့ၣ်တဲအီၤ လဲၤနၤဘၣ်ဆီၣ်လီၤက့ၤ, လီၢ်ခံဒီးပှၤတၢခံဒီးအဝဲဆီၣ်လီၤဃုာ်ဝဲထဲအဝဲတဂၤလီၤ, ထဲအဝဲတဂၤလီၤ, ကဘီန့ၣ်လီၤဝဲတုၤလၢပီၣ်လဲၣ်ပူၤ, သ့အသိးန့ၣ် ပဝဲခိၣ်နၢ်သ့ၣ်တဖၣ်န့ၣ် လၢကဲခိၣ်ကဲနၢ်မုၢ်တနံၤန့ၣ် ယၤတအိၣ်လၢယပူၤတဂ့ၤ, ပဝဲမ့ၢ်က့ၤကွၢ်ဒၣ်က့ၤတၢ်စံၣ်တဲစိၤန့ၣ် ယၤ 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 အိၣ်လၢအဝဲသ့ၣ်ပူၤဃိန့ၣ် ထံကီၢ်အံၤန့ၣ် 77 နံၣ်လံနီၤ, တၢ်ပၢၢ်ဆၢအံၤယူၤဝဲဒၣ် 47 နံၣ်လံ 74 နံၣ်လံ, 74 နံၣ်လံ. အဃိသတးန့ၣ်ဒီး ယံာ်ဖးယံာ်ဖိညါမး ယံာ်ကတၢၢ်လၢခိၣ်ချၢနီၤ. အဃိသတးန့ၣ် လၢတၢ်ဂ့ၢ်မနုၤဃိလဲၣ် ပဝဲအညါန့ၣ် တၢ်ပာ်ထီၣ်ထီသးအိၣ်လၢအပူၤ, တၢ်အိၣ်ခိၣ်ဖးလၢ်ၡိ, တၢ်အိၣ်ခိၣ်ဖးလၢ်ၡိသ့ၣ်တဖၣ်အိၣ်လၢအပူၤအဃိသတးန့ၣ်ဒီး အဝဲသ့ၣ်န့ၣ်မၤနၢၤတၢ်တသ့ဘၣ်. လၢတၢ်ဂ့ၢ်မနုၤလဲၣ် အဝဲသ့ၣ်န့ၣ် ခီဖျိသးလၢယၤအိၣ်လၢအပူၤအဃိလီၤ. ဒီးနမ့ၢ်က့ၤကွၢ်ဒၣ်က့ၤထံကီၢ်ဒီးပှၤကလုာ် အဃိသတးန့ၣ် ဖဲသုမ့ၢ်သးစၢ်ဆၢကတီၢ်န့ၣ် တၢ်အဓိကန့ၣ် သုကဘၣ်မၤလိ တထံၣ်န့ၣ် သုတၢ်ကူတၢ်ကၤမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, တၢ်ဟူးတၢ်ဂဲၤမ့ၢ်ဂ့ၤ, ပကဘၣ်ဂဲၤ exercise လၢဖိသၣ်ခါမ့ၢ်ဂ့ၤ တၢ်ဆိၣ်ချ့ တၢ်ပဒိၣ်ထီၣ် ဒီးယဖးဘၣ်ပှၤဒၣ်ဂ့ၢ်န့ၣ် အိၣ်ဒၣ် 56 နံၣ် မ့ၢ်က့ၤကွၢ်န့ၣ် အမဲာ်ဖျါဒၣ်ထဲလီၤ အဝဲဒၣ် ဖဲ 27 နံၣ် အဆၢကတီၢ်လီၤ. အဝဲတဲယၤလဲၣ်န့ၣ် တဲဝဲဒၣ်တၢ်ဝဲန့ၣ် တၢ်မ့ၢ်ပှၤဒီးလၢကတီၤတသးလၢတၢ်အီၣ်တၢ်အီမ့ၢ်ဂ့ၤ, ဒီးတၢ်ဟူးတၢ်ဂဲၤမ့ၢ်ဟူးဝဲခဲလၢာ်ခဲဆ့အဃိသတးန့ၣ် အဝဲဖျါဘီၣ်လီၤဝဲဒၣ်ဝဲန့ၣ် ဒီးအဓိကန့ၣ် တၢ်ဝဲသးအီထံအါအါလီၤ. အီထံအါ အဃိန့ၣ် ပဝဲသးစၢ်သ့ၣ်တဖၣ်စ့ၢ်ကီး တၢ်လၢထံန့ၣ်မ့ၢ်ဒၣ်ယွၤကလုၢ်ယွၤကထါနီၤ. အဃိန့ၣ် ပကဘၣ်ဖးကစၢ်ကလုၢ်ကထါန့ၣ်အါ, ဒ်သိးပသုမ့ၢ်ပှၤသ့ၣ်တဖၣ်လၢမုၢ်တနံၤ သုသးပှၢ် နီၢ်န့ၣ် ကစၢ်ယွၤကဟ့ၣ်သုသးန့ၣ် လၢသုကဘၣ်ပၢတၢ်တုၤလၢအပျဲၢ်လၢ 80 90 ဘၣ်ဆၣ်န့ၣ် သုတၢ်ကတဲာ်ကတီၤတၢ်သ့ၣ်တဖၣ်အံၤမ့ၢ်တအိၣ်ဘၣ်န့ၣ် သုကအိၣ်တုၤဖဲ 45 50 ဒီး သုဒၣ်တၢ်သ့စ့ၢ်ကီးလီၤ. အဃိသတးန့ၣ် လၢတၢ်ကျဲဒုးဖၢခိၣ်အဃိသတးန့ၣ် ပဘၣ်ဖျိသးလၢတၢ် အမျိုးစုလီၤမး တၢ်ဟူးတၢ်ဂဲၤမ့ၢ်ဘၣ်ဟူးဂဲၤန့ၣ် တနီၤဟီဒ်တဲဒၣ် ပအိၣ်လၢအမဲရကၤကီၢ်တၢ်ကၢၣ်သး ဟးထဲခံလဲလဲလီၤဒီး ဟဲပၢဒိၣ်ထီၣ်ဒ်သိးယၤန့ၣ် လီၢ်ခံကတၢၢ်ပသ့ၣ်ညါကဒါက့ၤလၢအပဝဲန့ၣ် တၢ်ဟူးတၢ်ဂဲၤတအိၣ်ဘၣ် တုၤလၢ တၢ်ဟူးတၢ်ဂဲၤမ့ၢ်တအိၣ်ဘၣ်လီၤန့ၣ် ကဲထီၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ မၤနၢၤဘၣ်သ့. အဃိသတးန့ၣ် စှၤကတၢၢ် ပဘၣ်တဲလၢချ့အဃိသတးန့ၣ် တတုၤလၢၤဘၣ်လၢဆိကမိၣ်နီၤ. အဃိသတးန့ၣ် မ့ၢ်က့ၤကွၢ်န့ၣ် ပဝဲမ့ၢ်က့ၤကွၢ်ဒၣ် စီၤမိၤၡ့န့ၣ် အတၢ်အိၣ်မူန့ၣ် အဝဲလဲၤမၤလိတၢ်ပျဲန့ၣ် လၢအဝဲဒၣ် မၤတၢ်ဆၢဒိၣ် 7 ဆၢဖိ 22 န့ၣ် ဒီးစီၤမိၤၡ့မၤလိပှၤအဲၤကူပတူးဖိအတၢ်ကူၣ်သ့ကူၣ်ဘၣ်ခဲလၢာ် ဒီးစိကမီၤလၢတၢ်ကတိၤဒီးအတၢ်မၤတဖၣ်လီၤ. စီၤမိၤၡ့န့ၣ် ဖဲလၢ အဝဲဒၣ်စီၤပၤဖိမုၣ် ပာ်လၢနီပူၤ လုၢ်ဖိအဆၢကတီၢ်န့ၣ် မၤလိတၢ်ဖဲန့ၣ် အနံၣ် 40 ညါ, အနံၣ် 40 လီၢ်ခံန့ၣ် အဝဲမ့ၢ်ပှၤတဂၤလၢ က့ၤမၤတၢ်လၢထံကီၢ်ဒီးပှၤကလုာ်အဂီၢ်, က့ၤမၤတၢ်လၢထံကီၢ်ဒီးပှၤကလုာ်အဂီၢ်, အဃိန့ၣ် ကစၢ်ယွၤဃုထၢထီၣ်ပှၤကညီတဂၤဂၤန့ၣ် အိၣ်စ့ၢ်ကီးဒီးတၢ်လၢ်သ့ၣ်တဖၣ်အိၣ်ဝဲအဃိသတးန့ၣ်ဒီး ဃုထၢထီၣ်ဝဲဘူၣ်, အဃိန့ၣ်စီၤမိၤၡ့န့ၣ် မၤလိဘၣ်အဲၤကူပတူးအနံၣ် 40 စ့ၢ်ကီး သုဆိကမိၣ်ကွၢ်, တမ့ၢ်မၤလိတၢ်အပတီၢ်ဖုၣ်ဘၣ်, မၤလိတၢ်လၢနီပူၤနီၢ်ဆိ, စီၤပၤအတၢ်သ့တၢ်ဘၣ်သ့ၣ်တဖၣ်မၤလိန့ၢ်ဝဲအဃိသတးန့ၣ် ကစၢ်ယွၤဃုထၢထီၣ် ကစၢ်ယွၤဃုထၢထီၣ်အဃိသတးန့ၣ်ဒီး ပဝဲလၢသးစၢ်သ့ၣ်တဖၣ် ပကဲထီၣ်ခိၣ်နၢ်စ့ၢ်ကီး တၢ်မၤလိန့ၢ်တၢ်ကူၣ်ဘၣ်ကူၣ်သ့န့ၣ် မ့ၢ်တၢ်ကါဒိၣ်, တၢ်ကူၣ်ဘၣ်ကူၣ်သ့မ့ၢ်ဒိၣ်ဘၣ်ဒီး နကကဲထီၣ်ခိၣ်နၢ်အဂီၢ်န့ၣ် မ့ၢ်တၢ်ကီဒိၣ်မးလီၤ. အဃိသတးန့ၣ်ဒီး မ့ၢ်က့ၤကွၢ်န့ၣ် နမ့ၢ်က့ၤကွၢ်ကဒါက့ၤလၢအဝဲဒၣ်ယဖးဘၣ်မဟါက သရၣ်တဂၤမံၤဝဲဒၣ်စီၤ Elwin, နီၢ်သီမ့ၢ်ဂ့ၤကသ့ၣ်ညါဝဲ, ဖံမူထူသ့ၣ်ကသ့ၣ်ညါဝဲ, အဝဲလဲၤမၤလိတၢ်လၢ Philippines, ဖျိထီၣ်ဝဲဒၣ်ဖဲလၢ 2019, 14 လီၤ, 14 န့ၣ်, အဝဲမၤလိန့ၣ် အဝဲလဲၤမၤလိတၢ် 7 နံၣ်တီၢ်ပူၤန့ၣ် က့လဲၤဝဲဒၣ် တကကွဲၢ်ယဲၢ်ကလီၢ်, တကကွဲၢ်ယဲၢ်ကလီၢ်လၢနၤန့ၣ် လၢ Philippines က့န့ၣ်, တကကွဲၢ်ယဲၢ်ကလီၢ် ဟဲက့ၤမၤကစၢၤကဒါလၢ အဝဲလံာ်စီဆှံကၠိခဲကဲ, အဃိသတးန့ၣ် ပဝဲတနီၤ ကစၢ်ယွၤသးမ့ၢ်လိၣ်လၢပဝဲပက့ ပဖျိလီၤပက့လဲၤဝဲဒၣ်တကကွဲၢ်ယဲၢ်ကလီၢ် ဒ်န့ၣ်အဖီခိၣ်န့ၣ် ပဟဲက့ၤမၤတၢ်ဖံးတၢ်မၤမ့ၢ် တၢ်ဖံးတၢ်မၤလၢပန့ၢ်ကျိၣ်န့ၢ်စ့စးန့ၣ် ကီဒိၣ်, ပဟဲက့ၤမၤအဂီၢ်ကီဒိၣ်မးနီၤ. အဃိန့ၣ် ပကဃုထၢတၢ်ဂၤသံဝဲလီၤ. ဘၣ်ဆၣ်သနာ်က့ ယွၤအိၣ်လၢအသးပူၤ, မ့ၢ်ပှၤသ့ၣ်တဖၣ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, ဒီးသ့ၣ်ညါဆၢက့ၤဝဲဒၣ်မိၢ်ပၢ်တၢ်အဲၣ်အဃိသတးန့ၣ် ဟဲက့ၤနုာ်လီၤမၤကဒါ မၤစၢၤက့ၤအဝဲဒၣ်ထံကီၢ်ဒီးပှၤကလုာ်အဂီၢ်. အဃိသတးန့ၣ် ပဝဲမး ဖဲအံၤ ပမ့ၢ်တဲ သရၣ်ကွၢ်နဟဲလၢအမဲရကၤကီၢ် က့ၤလီၤမၤစၢၤလၢကီၢ်ပူၤ က့ၤလီၤမၤစၢၤန့ၣ် မၤဘၣ်လီၤ, နကဘၣ်ဖျီၣ်န့ၢ်ဆီတဖျၢၣ် နဘၣ်သွဲၣ်လိ ဆီဒံၣ်ဆံယါအံၤ ဆီကိးဒ့ ဆီဖံဘၣ်ခိၣ် နဘၣ်မၤတၢ် ပမၤဘၣ်တၢ်မ့ၢ်နီၤ, ကဲဒၣ်မ့ၢ်တၢ်တခါလၢ ဆၢကတီၢ်လၢပဂီၢ်န့ၣ် အဝဲဒၣ် ဆိဝဲဒၣ်လၢပကမၤလိတၢ်, နခီၣ်ထံးယဟဲပာ်လီၤသးလၢယကမၤလိတၢ်, 6 လါ 7 လါသ့ၣ်မ့ၢ်ဂ့ၤ ကမၤဒ်န့ၣ်, ဒီးနမၤလိတၢ်ခံနွံဒီးနီၤ, ပှၤမၤစၢၤနၤ ဟံၣ်လဲဃီလဲမးတန့ၢ်ဘၣ်လီၤဒ်န့ၣ် ပဘၣ်နုာ်လီၤက့ၤမၤကဒါ, ပမၤကဒါဒီးဘၣ်မၤလိကဒါလၢတၢ်နၢ်ဟူမ့ၢ်ဂ့ၤ, ဘၣ်နုာ်လီၤမၤကဒါဒီး ဘၣ်မၤလိကဒါလၢတၢ်တဲသကိးတၢ်မ့ၢ်ဂ့ၤနီၤ, ပဘၣ်မၤကဒါဒ်န့ၣ်နီၤ. အဃိသတးန့ၣ် လၢပဂီၢ်န့ၣ် ကဲဒၣ်တၢ်စဲၤခံတစဲးဖိ, ဘၣ်ဆၣ်သနာ်က့သးစၢ်ဖိမုၢ်မဆါန့ၣ် သုအိၣ်ဘၣ် free, သုအိၣ်ဘၣ် free, သုလဲၤမၤလိဘၣ်တၢ် free, သုကနၣ်ဘၣ် earphone သုကွၢ်ဂ့ၤမး, ဘၣ်ဆၣ်သနာ်က့လၢတၢ်ကူၣ်သ့ၣ်တဖၣ်န့ၣ် မ့ၢ်သုကျၢၤထဲလဲၣ်, က့ၤဆိကမိၣ်ထံလီၤလၢက့ၤသးတစဲးဖိ, အဃိသတးန့ၣ်ဒီး တုၤလၢသုဖျိထီၣ်ဝံၤလီၢ်ခံနီၤ, ပတဲပလၢပပှၤသးစၢ်ဖိသ့ၣ်တဖၣ်ဖျိထီၣ်ဝံၤဒီး ကန့ၢ်လီၤမၢ်လၢ test ဒီးယုၢ်ယါန့ၣ် တမ့ၢ်ဒ်န့ၣ်ဘၣ်. ဒီးဖျိထီၣ်တဲာ်ထီၣ်ထီၣ်ဒီးဃုတၢ်မၤလၢအဂၤ လၢကက့ၤလၢပှၤတဝၢအဂီၢ်, တၢ်လၢထံကီၢ်သးစၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် တမ့ၢ်ထဲလၢက့ၤလီၤဒီးဒုးပယီၤဒုးဒုၣ်ဒါဘၣ်. အဃိန့ၣ် သုဖျိထီၣ်ဝံၤ ကကဲဘျုးလၢပှၤတဝၢအဂီၢ်စ့ၢ်ကီးအလီၢ်စ့ၢ်ကီးဝဲဒၣ်, ဃုထၢကျဲလၢအဂၤ, ဃုထၢ ပယီၤကၠီဖိဆံးတဲဝဲဒၣ် လံာ်စီဆှံပာ်ဖျါထီၣ်န့ၣ် ဖဲလၢတၢ်ထံၣ်ဒိၣ်ဘၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ဟးဂီၤတၢ်တြီဒိၣ်ဘၣ်အသိးန့ၣ်, ပသးစၢ်န့ၣ် အဓိကန့ၣ် တၢ်ထံၣ်ကဘၣ်အီၤနီၤ, တၢ်ထံၣ်မ့ၢ်ဒိၣ်ဘၣ်ခဲခဲအံၤ ဖျိထီၣ်ဒီးက့ၤလီၤဖဲန့ၣ် ဖျိထီၣ်က့ၤလီၤဖဲန့ၣ်ဆိဒီး မ့ၢ်တၢ်ကီတခါ, ဘၣ်ဆၣ်သနာ်က့န့ၣ် တၢ်အဓိကန့ၣ်န့ၣ် သုအိၣ်ဒီးတၢ်ထံၣ်နီၤ, ဖဲအံၤသုကွၢ်ဂၤ ပဝဲပ ထံလီၢ်ကီၢ်တဘ့ၣ်န့ၣ် သုဂုာ်ကျဲးစၢးမ့ၢ်ဆူၣ်န့ၣ်မး ယတဲ သုစ့တလၢာ်လၢ သုမိၢ်သုပၢ်စ့တလၢာ်ဘၣ်, သုန့ၢ်ဒီး scholarship ဂ့ၤဂ့ၤလီၤ. အဃိသတးန့ၣ် အဓိကန့ၣ် တၢ်လၢ ပဝဲ ပတဲဒၣ် သးစၢ်န့ၣ် အဝဲဒၣ်ဖဲ တလးမူးပိာ်မုၣ်န့ၣ်နီၤ, ပှၤကဘၣ်ဆဲးဂံၢ်ဆဲးလၤအိၣ်တဂၤ, ဘၣ်ဆၣ်သနာ်က့န့ၣ် ခဲအံၤတလးမူးပိာ်မုၣ်န့ၣ် ပှၤတဆဲးဂံၢ်ဆဲးလၤဘၣ်အဃိသတးန့ၣ် အကစၢ်တံၢ်ထီၣ်သးလၢအကစၢ်ဒၣ်ဝဲဒီး အတိာ်မဲာ်တူၢ်ဒီး အဝဲတဘၣ်ဖိးမံဘၣ် ဒီးအဝဲ အနခါနံၤအီၤတဘၣ်ဖိးမံဘၣ်အီၤစ့ၢ်ကီးဝဲဒၣ်. အဃိသတးန့ၣ် ပဝဲသးစၢ်သ့ၣ်တဖၣ်န့ၣ် ပကဘၣ်ဒုးထံၣ်အီၤဒၣ် ပကဘၣ်ဆဲးနီၤ ပဝဲပတၢ်အိၣ်ဖှိၣ်သးပှၢ်မ့ၢ်ဂ့ၤ ပတၢ်အိၣ်ဖှိၣ်သရၣ်မ့ၢ်ဂ့ၤ ပဝဲခိၣ်နၢ်သ့ၣ်တဖၣ် ပကဘၣ်ဆဲးထီၣ်ဝဲဒၣ်ပသးစၢ်သ့ၣ်တဖၣ် ဒ်သိးကမ့ၢ်ပှၤဃံလၤလၢနီၢ်ခိနီၢ်သး, ဘၣ်ဆၣ်န့ၣ် ပကဆဲးကဒီးတၢ်ဆၢကတီၢ်ဒိၣ်ဘၣ်, ဒီးသးစၢ်သ့ၣ်တဖၣ်န့ၣ် ကဒိးဆဲးသးဒီး တဆဲးသးစ့ၢ်ကီးဘၣ်အဃိသတးန့ၣ် ဃံလၤဝဲတသ့စ့ၢ်ကီးလၢနီၢ်ခိနီၢ်သးစ့ၢ်ကီးဘၣ်. အဃိလၢကျဲန့ၣ်အဃိသတးန့ၣ်ဒီး ပဝဲ ပကဘၣ်ပှၤသ့ၣ်တဖၣ်လၢဟံးန့ၢ်တၢ်ဆၢကတီၢ်, တၢ်ဆၢကတီၢ်မုၢ်နံၤတဖၣ်မ့ၢ်အၢသီလီၤနီၤ. အဃိသတးန့ၣ် ပမ့ၢ်တဟံးန့ၢ်ဘၣ်ဒီး တဂ့ၤဘၣ်. အဃိသတးန့ၣ်ဒီး ပမ့ၢ်က့ၤကွၢ်ဒၣ်က့ၤတၢ်မူန့ၣ် သုန့ၢ်တၢ်ခွဲးတၢ်ယာ်အဂ့ၤ ပှၤသးပှၢ်တဲဝဲဒၣ် ထံဖိယွၤလၢဟံၣ်ခီၣ်ထံး လဲၤတဒၢထံဖိလီၤသံး, လဲၤတဒၢထံဖိလီၤသံးဘၣ်အဃိသတးန့ၣ် တုၤလၢနမ့ၢ်ဒိၣ်ထီၣ်ဂ့ၤ မၤသ့ၣ်ညါဒၣ်အံၤအ့ၣ်နီၤ, ပှၤယထီၣ်က့ၤဝဲယမ့ၢ်မၤလိတၢ်မူနီၢ်န့ၣ်ဝံၤလီၤနီၤ. အဃိသတးန့ၣ် တၢ်ဆၢကတီၢ်သုတပီၢ်ယၢ်လီၤသး သုတစဲးခံတဂ့ၤအဂီၢ်န့ၣ်နီၤ အဓိက မုၢ်တနံၤသုဃုန့ၢ် တၢ်ဒီးမၤလိ computer ဂ့ၤဂ့ၤဘၣ်ဘၣ် မ့ၢ်ဂ့ၤ software မ့ၢ်ဂ့ၤ doctor မ့ၢ်ဂ့ၤ ဒီး ကၠိတၢ်ကူၣ်သ့တၢ်သ့မၤလိမ့ၢ်အဆၢကတီၢ်န့ၣ်ဘၣ် ကဲ ပမၤထီၣ် firmware အံၤလၢ ပက့ၤလီၤလၢအဝဲထံကီၢ်အဂီၢ်လီၤနီၤ. fund သ့ၣ်တဖၣ် fundraising သ့ၣ်တဖၣ်န့ၣ် ပက့ၤလီၤက့ၤဟ့ၣ်တၢ်သိၣ်လိသ့ၣ်တဖၣ်သ့ၣ်ကသ့အဂီၢ်, ဒီးတၢ်ထံၣ်သ့ၣ်တဖၣ်န့ၣ် ဘၣ်မး အဃိန့ၣ်သးစီၣ်သ့ၣ်တဖၣ် ပမ့ၢ်က့ၤလီၤခဲအံၤက့ၤလီၤမနုၤ က့ၤလီၤအီၣ်တကိးမံၤန့ၣ် အဝဲဒၣ်ကၠီလ့သ့ၣ်မးသ့ၣ်ဧါ ကက့ၤဟးလိာ်ကွဲတကိးဧါ, ဘၣ်ဆၣ်သနာ်က့ ကက့ၤဟ့ၣ်တၢ်သိၣ်လိမ့ၢ်ဂ့ၤ ကက့ၤမၤတၢ်သ့ၣ်တဖၣ်န့ၣ် စှၤဒိၣ်မး, အဃိသတးန့ၣ် အိၣ်ဒီးတၢ်ထံၣ်နီၤ သးစၢ်ဖိသ့ၣ်တဖၣ်လၢသုကဖျိထီၣ်ခဲကဲသ့ၣ်တဖၣ်န့ၣ် သုမုၢ်ဆ့ၣ်ဆ့ၣ်ထီၣ်ဒီး phone နီၤ ဘၣ်မနုၤဃိလဲၣ် ပတဲ ဘၣ်မနုၤလၢယဘၣ်တဲတၢ်ယံာ်လဲၣ်န့ၣ် တဘျီတခီၣ်န့ၣ် အဝဲသးပှၢ်တဲဝဲဒၣ် အဝဲဒၣ် တိၢ်ကျိၣ်န့ၣ်အသီၣ်ဒံးကျိၤ, တိၢ်ကျိၣ်န့ၣ်အသီၣ်ဒံးကျိၤ ကျီၢ်ဆၣ်ဒံးကျိၤ, ဒီးခဲန့ၣ်တဲလဲၤလိာ်နာ်က့ အဝဲသ့ၣ်တူ phone တူဒံးကျိၤလီၤမး အဝဲဒ်န့ၣ် အိၣ်စ့ၢ်ကီးအဃိသတးန့ၣ် ယဘၣ်တဲတၢ်ယံာ်တကဲး, ဘျီကီၢ်ဝဲတုၤလၢသ့ၣ်နီၣ်သးမး အဝဲကနၣ်တၢ်ယဲန့ၣ် အိၣ်စ့ၢ်ကီးဝဲ, အဃိသတးလၢကျဲန့ၣ်အဃိသတးန့ၣ် ပဝဲသုသးစၢ်သ့ၣ်တဖၣ်န့ၣ် တုၤလၢသုအိၣ်တၢ်လီၢ်ဖဲဖဲအံၤ ဆၢကတီၢ်ဂ့ၤလၢသုဂီၢ်, ဖဲလၢသုမဲာ်သၣ်ချံထံၣ်တၢ် မ့ၢ်ဧါ, ဒီးဖဲလၢသုကွၢ်တၢ်ဖးဒံးဆၢကတီၢ်န့ၣ် ကွၢ် မၤလိတၢ်မ့ၢ်ဆူၣ်, မၤလိတၢ်မ့ၢ်ဆူၣ်, ထံကီၢ်ဒီးပှၤကလုာ်အဂီၢ်, သုက့ၤဘျုးနံၤ သုကဲထီၣ်ပှၤလၢအလုၢ်ဒိၣ်ပှ့ၤဒိၣ်အဂီၢ်န့ၣ် အကါဒိၣ်, အဃိသတးန့ၣ်ဒီး ပဝဲန့ၣ် ယဲယအိၣ်ကၠိဆၢကတီၢ်န့ၣ် တမ့ၢ်လၢယတဲလုၢ်လီၤယသးဘၣ်နီၤ, ယအဲၣ်ဒိးဂုာ်ကျဲးစၢးအိၣ်မူလၢအဂ့ၤကတၢၢ်, ယအဲၣ်ဒိးမ့ၢ်ပှၤတဂၤလၢအဖျဲး, ဘၣ်ဆၣ် ယမၤလိတၢ်န့ၣ် လၢမုၢ်ရၤမုၢ်ဒီး ကၠိတီၤထီန့ၣ် ထီၣ်ထီၣ်ထီၣ် ကၠိကၠိမုၢ်န့ၣ် ယအဲၣ်ဒိးထီၣ်ဒံး, အဲၣ်ဒိးထီၣ်ထီၣ်ထီၣ်တုၤလၢကၠိတအိၣ်လၢၤဘၣ်, အဲၣ်ဒိးမၤလိ, ဒီးဘၣ်ဆၣ်သနာ်က့န့ၣ် ယအဲၣ်ဒိးမၤလိပတီၢ်ထီဒိၣ်မး, ဘၣ်ဆၣ်န့ၣ်တမံၤတၢ်လၢ ဖဲလၢ 2006 န့ၣ်, 2006 န့ၣ် 2005 လဲၣ် န့ၣ် ကလဲၤထီၣ်ဝဲဒၣ် LMTC အိၣ်ဆိကတၢၢ်လီၤ, ဘၣ်ဆၣ်ခိၣ်နၢ်တအဲၣ်ဘၣ်, ခိၣ်နၢ်တအဲၣ်ဝဲဒၣ်လၢ ယကဘၣ်လဲၤထီၣ်ဘၣ်. အဃိယက့ၤဆိကမိၣ်ကဒါက့ၤ ဖဲန့ၣ်ခါန့ၣ် ယပၢ်တအိၣ်လၢၤဘၣ်, ဒီးယမိၢ်န့ၣ်ကဲမုၣ်ကမဲ ဒီးဖဲန့ၣ်ဝဲတပျဲထီၣ်ယၤဘၣ်. ဒီးယက့ၤဆိကမိၣ်လၢလီၤသးဆါဒိၣ်မး, ဘၣ်ဆၣ်သနာ်က့န့ၣ် နမ့ၢ်က့ၤဆိကမိၣ်ဖဲန့ၣ် ခိၣ်နၢ်သ့ၣ်တဖၣ်န့ၣ် တဘျီဃီန့ၣ် အကွၢ်တလီၤစ့ၢ်ကီးဝဲဒၣ်, တမ့ၢ်တနံၤသုမ့ၢ်ကဲထီၣ်ခိၣ်နၢ်သုတကဲသးဒ်န့ၣ်တဂ့ၤ, အဃိသတးန့ၣ် တၢ်ကွၢ်တလီၤ ပှၤဖှီၣ်ယာ်ဖိသုတအိၣ်တဂ့ၤ, ကွၢ်ဝဲဒၣ်လၢပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. အဃိဒီးဖဲန့ၣ် ယကလဲၤထီၣ်ဒီး ယဖီၣ်ယမိၢ်ကၠ့ယဲၢ်ပီၢ်, ပထဲတဖျၢၣ်လၢကါပူၤ ယထီၣ်လၢကါပူၤလံ ပှၤတယာ်စံၣ်လီၤ. ဒီးဖဲန့ၣ် တၢ်ဝဲန့ၣ် သးပ့ၤနီၣ်တသ့ဘၣ်. ကြၢးလၢယကဘၣ်လဲၤထီၣ်လဲၤထီန့ၣ် ယမ့ၢ်ထီၣ်ဖဲန့ၣ် ဆိကမိၣ်ယကီၤလၤဝါန့ၣ် ကဂ့ၤဒိၣ်ထီၣ်, ခိၣ်နၢ်တၢ်သိၣ်လိသ့ၣ်တဖၣ် ဘၣ်ဆၣ်န့ၣ်တန့ၢ်ဘၣ်. အဃိသတးလၢကျဲလၢဃိ ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်တၢ်တိာ်တၢ်မုၢ်လၢ်လၢယဂီၢ်ဒ်လဲၣ်တသ့ၣ်ညါဘၣ်နီၤ. အဃိန့ၣ် ပအးလီၤလၢကစၢ်စုၣ်ပလီၢ်. အဃိသတးန့ၣ်ဒီး သုမ့ၢ်ကဲထီၣ်ခိၣ်နၢ်န့ၣ် ပလီၢ်သုသးလၢတၢ်အါမံၤနီၤ, တထံၣ်မၢသၢဘ့ၣ်န့ၣ် ဟးဆှဲးအီၤ, မၢသၢဘ့ၣ်န့ၣ် သၢဟးဆှဲးမ့ၢ်န့ၢ်န့ၣ် သုကမ့ၢ်ခိၣ်နၢ်လၢအဂ့ၤကတၢၢ်လီၤ. အဃိသတးန့ၣ် တဘျီတခီၣ်န့ၣ် တၢ်လၢ အဝဲတၢ်လၢဝၣ်စၢ်န့ၣ်နီၤ, ဝၣ်စၢ်န့ၣ် ဝၣ်နမ့ၢ်အဝဲဂ့ၤဒၣ်လၢစှၤမ့ၢ်ဧါ. အဃိသတးန့ၣ် ဂ့ၤလၢစှၤအဃိသတးန့ၣ် တဘျီတခီၣ်န့ၣ် နဘျၣ်န့ၣ်တယုၢ်ဘၣ် အိၣ်စ့ၢ်ကီးဝဲဒၣ်. နလီၢ်ကီၢ်သၢဘ့ၣ်န့ၣ် နဘျၣ်န့ၢ်ဒၣ်ထဲတဘ့ၣ်ဒီး အဝဲတယုၢ်ဘၣ် အကမဲာ်ကၠိအိၣ်စ့ၢ်ကီးဝဲဒၣ်. အဃိသတးန့ၣ် ပဘၣ်စံၣ်အီၤလၢထံ, နစံၣ်အီၤလၢထံ မ့ၢ်ယုၢ်နက့ၤဘျၣ်ဒၣ်က့ၤအကိညၢ်တစဲးအသိးန့ၣ် ပဝဲသးစၢ်သ့ၣ်တဖၣ် တဘျီခီၣ်ပမၢသုနာ်က့ သုမၤတဖုထံဖုထီဒီးသုလီၤမၢ်, ဖုထံဖုထီသုလီၤမၢ် ဘၣ်ဆၣ်ထဲတမံၤန့ၣ်နီၤ, ထံလၢမ့ၢ်ယွၤကလုၢ်ယွၤထါန့ၣ် သုကဘၣ်ဖးမ့ၢ်ဆူၣ်, ပကဘၣ်ဒုးထံၣ်သုလၢယွၤကလုၢ်ယွၤထါမ့ၢ်အါ, ကစၢ်ယွၤဖးကစၢ်ကလုၢ်ထါမ့ၢ်အါနီၤ, ကစၢ်ယွၤအတၢ်ကူၣ်သ့သ့ၣ်တဖၣ်န့ၣ်အိၣ်လၢပှဲၤလၢလံာ်စီဆှံပျီ, ဒီးခံမံၤတမံၤန့ၣ် ဃ့ယွၤသးစီဆှံ လၢကဒုးနၢ်ပၢၢ်သု, ယွၤသးစီဆှံမ့ၢ်တဒုးနၢ်ပၢၢ်သုဘၣ် ယတဲသု, ယဖးလံာ်လၢစီဆှံလၢညါန့ၣ် ယနၢ်တပၢၢ်အါဘၣ်. ဖဲလၢပဖးပဃ့လၢသးစီဆှံန့ၣ် သးစီဆှံဒုးနၢ်ပၢၢ်ဘၣ်, ပဖးဒ်အံၤန့ၣ် ဒ့မုာ်ထီၣ်ဒ်အံၤ ဒ့မုာ်ထီၣ်လီၤနီၤ. အဃိသတးန့ၣ်ဒီး ပအဲၣ်ဒိးတဲလၢ နီၢ်တဂၤ အတၢ်ပၢဆှၢ ကဘၣ်မ့ၢ်တၢ်တခါလၢ ပကဘၣ်မၤလိဘၣ် basic မ့ၢ်ဂၢၢ်ကျၢၤ, ပခီၣ်တဃာ် ပကဘၣ်သူၣ်လီၤဟံၣ်လၢကစၢ်ယ့ၣ်ၡူးခရံာ်လၢအမ့ၢ်လၢာ် ဖၢခိၣ်နီၤ. ပမ့ၢ်သူၣ်လီၤဟံၣ်လၢလၢာ်ဖၢခိၣ်န့ၣ် ပမ့ၢ်ကဲခိၣ်နၢ်န့ၣ် ဖဲလၢကလံၤမုၢ်ဟဲဆၢကတီၢ်န့ၣ် ပဟံၣ်တလီၤပှီၢ်ဘၣ်. ဖဲလၢကလံၤမုၢ်ဟဲဆၢကတီၢ်န့ၣ် ကလံၤကွၢ်လၢကဟဲ န base မ့မ့ၢ်လၢကစၢ်ယ့ၣ်ၡူးခရံာ်ဖၢခိၣ်လၢအမ့ၢ်လၢာ်န့ၣ် ကွၢ်လၢသုတၢ်ကဟဲတခါခါ, ကွၢ်လၢအဝဲတၢ်ကဟဲကဲထီၣ်တခါန့ၣ် အဝဲဒၣ်တလီၤပှီၢ်တသ့ဘၣ်. အဃိသတးလၢကျဲန့ၣ် ဖိခွါသးန့ၣ် ဒီးခံမံၤတမံၤ agenda သီတခါန့ၣ်မ့ၢ်ဒၣ် household management လၢဟံၣ်ပူၤဃီပူၤ တၢ်ပၢဆှၢရဲၣ်ကျဲၤ, ဒီးဟံၣ်ပူၤဃီပူၤန့ၣ် တၢ်ဒိကနၣ်စ့ၢ်ကီး, ပတဲဝဲပပုၢ်မၤဒ်အံၤမၤဒ်အံၤ ပကစၢ်ပပုၢ်လၢလီခီပတသ့ဘၣ်. တၢ်ဝဲန့ၣ်မ့ၢ်ဒၣ်တၢ်လဲၤကဲထီၣ်ခိၣ်နၢ်ခီၣ်ထံးတခါစ့ၢ်ကီး, တၢ်ကအ့ၣ်လိာ်ဆိးက့လိာ်သး ကဲထီၣ်သးခီၣ်ထံးခီၣ်ဖိလီၤ. ဒီးတၢ်စံးတၢ်ကတိၤ, လၢနစံးနကတိၤတၢ်နဘၣ်မၤ, နတဲလၢမၤဝဲအံၤဝဲအံၤ နရ့ၣ်လီၤဝဲ, ဂီၤခီဝဲအံၤ မတၤကဖီတၢ် မတၤကဘၣ်မၤတၢ် မတၤကဘၣ်မၤတၢ်, ဘၣ်ဆၣ်သနာ်က့ တုၤလၢနကစၢ်နတမၤဘၣ်န့ၣ် တဂ့ၤစ့ၢ်ကီးဘၣ်. နကဘၣ်ဟ့ၣ်ဒိဂ့ၤတဲာ်ဘၣ်လၢဟံၣ်ပူၤဃီပူၤ, ဒီးလၢအဝဲ တၢ်စံးတၢ်ကတိၤဒီးတၢ်ဖံးတၢ်မၤ အဃိသတးန့ၣ် လၢကျဲန့ၣ်အဃိသတးန့ၣ် တထံၣ်န့ၣ် ပကတဲတဲဆိက့ၤနီၤ တၢ်ဂ့ၢ်ဝဲမး ယကခၢးကဒါက့ၤအီၤတစဲးဖိနီၤ. ပမ့ၢ်က့ၤကွၢ်ကဒါက့ၤလၢဝံယံးရမံယၤ အဆၢဒိၣ် 29 အဆၢဖိ 11 တဲလဲၣ်, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢသုဘူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိးဘၣ်ဃးဒီးတၢ်အၢတမုာ်ဘၣ် ဒ်သိးယဟ့ၣ်သုအကတၢၢ်ဒီးတၢ်မုၢ်လၢ်လီၤ. ဝံယံးရမံယၤ အဆၢဒိၣ် 29 အဆၢဖိ 11, အဝဲဒၣ်ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဘျုးတၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ် ဒ်သိးယကဟ့ၣ်သုအကတၢၢ်ဒီးတၢ်မုၢ်လၢ်လီၤ. အဃိသတးန့ၣ် ကစၢ်ယွၤကူၣ်ထီၣ်တၢ်လၢသုဂီၢ်လၢသုဖိသၣ်ခါဆံးဆံးလံၤလံၤန့ၣ် ကစၢ်ယွၤထံၣ်သုလၢသုအိၣ်လၢသုဟၢဖၢဆၢကတီၢ်ထီၣ်လံၤ. အဃိသတးန့ၣ် ကစၢ်ယွၤကူၣ်တၢ်လၢသုဂီၢ်စ့ၢ်ကီးဝဲ အဃိသတးန့ၣ်ဒီး ဃ့တၢ်လၢကစၢ်ယွၤ, ကစၢ်ယွၤကမ့ၢ်ယၤန့ၣ် ဖဲယသးစၢ်ဆၢကတီၢ်န့ၣ် မ့ၢ်ယကဘၣ်မၤဒ်လဲၣ်, ယကဘၣ် ခဲကဲသးစၢ်ဖိအါဂၤ ပတဲဒ်မးလၢ နမ့ၢ်ဖျီၣ်တီၤထံနကမၤနၤလီၤ, နကထီၣ်ကၠိနၤလီၤ, နကထီၣ်မနုၤလီၤ, ဆိကမိၣ်တၢ်မၤတဘၣ်ဒံးဘၣ်, အိၣ်စ့ၢ်ကီးဝဲ, ဘၣ်ဆၣ်ခဲကဲန့ၣ် ဆၢတဲာ်လီၤသုသး, ယကမၤမတၤလဲၣ်, ယကအဲၣ်ဒိးကဲ doctor, အဲၣ်ဒိးကဲမတၤမတၤ, လၢထံကီၢ်ဒီးပှၤကလုာ် ယကဘၣ်မၤလီၤကီးန့ၣ် ဃ့လၢကစၢ်ယွၤ, ကစၢ်ယွၤကူၣ်ထီၣ်တၢ်ဂ့ၤလၢသုဂီၢ်အိၣ်, အဃိန့ၣ် ကစၢ်ယွၤတၢ်ကူၣ်သ့ၣ်တဖၣ်န့ၣ် သုမ့ၢ်ထံၣ်ရှဲရှဲန့ၣ် သုမ့ၢ်လူၤကဒါက့ၤထဲတၢ်ဝဲန့ၣ် သုကဲထီၣ်ပှၤဖျိးစိဒိၣ်ကတၢၢ်လီၤ. အဃိသတးန့ၣ်ဒီး လၢပတၢ်အိၣ်မူပူၤ ပသုတမ့ၢ်ပှၤသ့ၣ်တဖၣ်လၢ အဝဲလီၤတိၢ်ဖဲလၢပသးစၢ်ဒံးဆၢကတီၢ်တဂၤန့ၣ် အလီၢ်သပှၢ်ကတၢၢ်, ယွၤကလုၢ်ယွၤကထါလၢအမ့ၢ်ထံ ကမၤဂၢၢ်မၤကျၢၤသုအဂီၢ်န့ၣ် ဖးကစၢ်ကလုၢ်ကထါမ့ၢ်အါ, တဲတၢ်ဂၤတအိၣ်ဘၣ် ဘၣ်မနုၤတၢ်ကူၣ်ဘၣ်ကူၣ်သ့န့ၣ်အိၣ်ဒၣ်လၢလံာ်စီဆှံပူၤလီၤ. နဖးကစၢ်ကလုၢ်ကထါ လံာ်စီဆှံမ့ၢ်ဟ့ၣ်နၤတၢ်ကူၣ်သ့ဒီး နကပၢနကမ့ၢ်ခိၣ်နၢ်လၢအဂ့ၤလီၤ. နမ့ၢ်တဖးကစၢ်ကလုၢ်ကထါဘၣ် နမ့ၢ်ဟံးလၢပှၤကညီတၢ်ကူၣ်သ့န့ၣ် မုၢ်တနံၤန့ၣ် ပှၤကညီန့ၣ်ကထံၣ်လီၤကဒါက့ၤနၤလီၤ. ပှၤကညီန့ၣ်တီၣ်ထီၣ်နၤသ့ ထံၣ်လီၤနၤသ့, ဘၣ်ဆၣ်ကစၢ်ယွၤန့ၣ် မ့ၢ်ထံၣ်ထီၣ် မ့ၢ်တီၣ်ထီၣ်ပှၤကညီန့ၣ် ပှၤထံၣ်လီၤတသ့ဘၣ်. အဝဲန့ၣ်မ့ၢ်သပှၢ်ကတၢၢ်, ဒီးခံမံၤတမံၤ ကစၢ်ယွၤန့ၣ် မၤတၢ်ဖျါဖျါလီၤ. ဖဲလၢစီၤဒၤဝံးမၤကမၣ်ဝဲဒၣ် ပှၤမါဆၢကတီၢ်န့ၣ် ကစၢ်ယွၤတဲအီၤ, နဲန့ၣ်နမၤတၢ်ခူသူၣ်, ယဲန့ၣ်ယကမၤတၢ်ဖျါဖျါ. အဃိန့ၣ် ဖဲလၢသုသးစၢ်ဆၢကတီၢ် သုမၤခူသူၣ်မတၤလဲၣ်န့ၣ် ကစၢ်ယွၤကမၤဖျါန့ၢ်သု. အဃိန့ၣ် မၤတၢ်လၢအဂ့ၤကတၢၢ်, မၤကမၣ်တၢ်လၢတဂ့ၤတဘၣ်န့ၣ် မၤနီၢ်ကဲန့ၣ် ဖီၣ်ကိၤန့ၣ် ဘၣ်မနုၤဃိလဲၣ်, သုမ့ၢ်မၤန့ၣ် မုၢ်တနံၤန့ၣ် ကစၢ်တဲယကမၤဖျါ, သုဝဲသုမၤတၢ်လၢတၢ်ခူသူၣ်ခူလံၤ, ဘၣ်ဆၣ်ယဲန့ၣ် ယကမၤဖျါတၢ်သ့ၣ်တဖၣ် ယကမၤတၢ်လၢဖျါဖျါလီၤ. အဃိန့ၣ်လီၤပျံၤဒိၣ်မး, အဃိန့ၣ် ပတၢ်အိၣ်မူပူၤ ပမၤတ့ၢ်မတၤလဲၣ်, ပကဲသးစၢ်အိၣ်မူတ့ၢ်ဒ်လဲၣ်, သုမၤခူသူၣ် ပှၤမ့ၢ်တထံၣ်ဘၣ်ဆၣ်နာ်က့န့ၣ် ကစၢ်ယွၤထံၣ် ကစၢ်ယွၤအိၣ်တၢ်လီၢ်ကိးပူၤဒဲး. အဃိသတးန့ၣ်ဒီး အိၣ်မူလၢအဂ့ၤ, မၤလၢအဂ့ၤ, ပအဲၣ်ဒိးလၢသုမ့ၢ်မၤလၢအဂ့ၤန့ၣ် မုၢ်တနံၤန့ၣ် သုမၤလၢတၢ်အဂ့ၤန့ၣ် တၢ်ခူသူၣ်န့ၣ် မုၢ်တနံၤန့ၣ် ကစၢ်ယွၤကမၤဖျါသုတၢ်အဂ့ၤလၢပှၤမဲာ်ညါ, သုမ့ၢ်မၤလၢတၢ်အၢန့ၣ် မုၢ်တနံၤန့ၣ် ကစၢ်ယွၤန့ၣ် ကမၤဖျါလီၤတၢ်အၢလၢပှၤအါဂၤမဲာ်ညါဒီး သုကဒိးန့ၢ်တၢ်မဲာ်ဆှး. အဃိသတးန့ၣ် ဖးကစၢ်ကလုၢ်ကထါ, ဖးကိးမုၢ်နံၤဒဲး, လၢဂီၤလၢသီမ့ၢ်ဂ့ၤဖး, ကစၢ်ယွၤကဟ့ၣ်သုတၢ်ကူၣ်သ့န့ၣ်လီၤ, န့ၣ်ဒိၣ်န့ၢ်အါန့ၣ်လီၤ. အဃိသတးန့ၣ် ပလိၣ်ဘၣ် ပှၤသးစၢ်သ့ၣ်တဖၣ်လၢ ကမ့ၢ်ပှၤသ့ၣ်တဖၣ်လၢ ကကဲဘျုးဝဲဒၣ်လၢဒ်သိးဝၣ်န့ၣ် ဂ့ၤစးထီၣ်လၢအခီၣ်ထံးတုၤလီၤလၢအသးပှၢ်, ဒ်သိးကိကံန့ၣ်, ကိကံန့ၣ် စးထီၣ်လၢအဂုၢ်တုၤလၢအခိၣ်န့ၣ် ပှၤအီၣ်ခဲလၢာ်လီၤ. ကိကံန့ၣ်အဂုၢ်န့ၣ် ပှၤချီဒီးပှၤအီၣ်သ့, ကိကံဘ့ၣ်ဒီးပှၤအီၣ်သ့, ကိကံအလၣ်ပှၤအီၣ်သ့, ကိကံအဖျိဒီးပှၤသူအီၣ်, အမနုၤ ဖးဖးယၤစဲလ့ၣ်, အမနုၤလၢ တၢ်ပှၤဟဲဟဲခါန့ၣ် အီၣ်န့ၢ်လၢခါန့ၣ်လီၤ. နထါန့ၣ်ပှၤသ့ဒီး တုၤလၢကိကံဒီးတုၤလၢအမံအီၤဒီး နအီၣ်သ့, နအီၣ်ဒီးဂ့ၤလၢကဖု, အဃိသတးန့ၣ် ပမ့ၢ်သးစၢ် ပကဘၣ်ဒိးသူသးဒ်န့ၣ် ကဘၣ်ဂ့ၤခဲလၢာ်, လၢသးစၢ်အခါဒီး မၤတၢ်လၢဟံၣ်ဖိဃီဖိမ့ၢ်ဂ့ၤ, မၤတၢ်ဖိသ့, တုၤဒိၣ်ဆၢကတီၢ်လီၤ လၢတၢ်အိၣ်ဖှိၣ်မ့ၢ်ဂ့ၤ, လၢထံလီၢ်ကီၢ်မၤတၢ်ကဘၣ်သ့, ဒီးကဘၣ်မ့ၢ်သးစၢ်လၢ ပျ့ၣ်တဲထီၣ်, ပှၤလၢကကွံာ်န့ၣ်န့ၢ်ခဲလၢာ်, ပှၤလၢကကွံာ်န့ၣ် ဟဲဆၢထၢၣ်ကိးဘျီဒီး တၢ်လၢပျ့ၣ်တဲထီၣ်န့ၣ် နီၣ်က့တဘိန့ၣ်ကွံာ်ဘျီဒီး ဟဲဆၢထၢၣ်ကွံာ်ဘျီဒီး အဝဲပိာ်ဆၢထၢၣ်ဒီးလီၤ. ဘၣ်မ့ၢ်ဒ်န့ၣ် အဃိန့ၣ် လီၤသပှၢ်တၢၢ်လၢပဝဲသးစၢ်သ့ၣ်တဖၣ် လၢထံကီၢ်ဒီးပှၤကလုာ်အဂီၢ်န့ၣ် မၢသၢဘ့ၣ်သုမ့ၢ်ထးဆိဘၣ်န့ၣ် သုကဲထီၣ်ခိၣ်နၢ်န့ၣ် မ့ၢ်တၢ်ကလီကလီလီၤ. သုကဲထီၣ်ခိၣ်နၢ်တထဲဘၣ် ဒီးတဘၣ်န့ၣ် သုကဖျိးကလီၤ. မၢသၢဘ့ၣ်န့ၣ်လီၤပျံၤဒိၣ်မးနီၤ. အဃိန့ၣ် နမ့ၢ်က့ၤဖးတၢ်ဂ့ၢ်တၢ်စံၣ်တၢ်စဲန့ၣ် ပှၤကညီသးခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်လီၤထွံတၢ်လၢမၢသၢဘ့ၣ်အဃိလီၤ. အဃိသတးန့ၣ် တၢ်လၢမၢသၢဘ့ၣ် ပမ့ၢ်တဲဒီး ကတံာ်တာ်ဖးယံာ်အဃိသတး ပတတဲလၢၤဘၣ်. အဃိန့ၣ် ယအဲၣ်ဒိးလၢသးစၢ်သ့ၣ်တဖၣ် ဖဲသးစၢ်ဆၢကတီၢ်န့ၣ် မၤလိတၢ်ဆူၣ်ဆူၣ် ဖးကစၢ်ယွၤကလုၢ်ကထါဆူၣ်ဆူၣ်န့ၣ်တက့ၢ်. တၢ်ဘျုး. တဟါညါအံၤန့ၣ် ယဲတၢ်ဂ့ၢ်လၢယကဘၣ်ဟ့ၣ်ဂံၢ်ဟ့ၣ်ဘါပှၤသးစၢ်န့ၣ် မ့ၢ်ဒၣ်သးစၢ်လၢခရံာ်တၢ်အိၣ်ဖှိၣ်အဂီၢ်နီၤ. သးစၢ်လၢခရံာ်တၢ်အိၣ်ဖှိၣ်အဂီၢ်နီၤ. လံာ်စီဆှံ လံာ် 1 ကရံၣ်သူး 14 ဆၢဖိ 12 န့ၣ် ဒ်န့ၣ်အသိးသုဂဲၤလိာ်လၢသုကန့ၢ်ဘၣ် သုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးသတးဒီး ဂဲၤလိာ်အါတက့ၢ်လၢတၢ်မၤထီၣ်မၤထီတၢ်အိၣ်ဖှိၣ်တက့ၢ်. ပတၢ်အိၣ်ဖှိၣ်ခဲအံၤဒီး ပအိၣ်ဒီးသူၣ်စၢ်သးဘီၣ် ပှၤတကၠိလဲၤတကၠိဟဲလီၤ. အဃိသတးဒီး ပကျဲးစၢးတ့ၢ်လၢအဂ့ၤကတၢၢ်လံ. အဃိဒီးသုဝဲသးစၢ်လၢညါပှၢ်ထီၣ်တဖုမ့ၢ်ဂ့ၤ, သးစၢ်လၢဟဲထီၣ်ခဲအံၤမ့ၢ်ဂ့ၤ, သုကျဲးစၢးလၢအဂ့ၤကတၢၢ်လံ. အဃိဒီးပအဲၣ်ဒိးဟ့ၣ်ဂံၢ်ဘါသုလၢ ကျဲးစၢးအါန့ၢ်ဒံးအလီၢ်ဒံး, မ့ၢ်စီၤပီလူးဟ့ၣ်ဂံၢ်ဘါပှၤလၢ ပကျဲးစၢးတၢ်ကလုာ်ကလုာ် အဃိသတးဒီး တၢ်လၢပဘၣ်ကျဲးစၢးဒိၣ်ကတၢၢ်န့ၣ် လၢအမၤထီၣ်မၤထီပတၢ်အိၣ်ဖှိၣ်န့ၣ်လီၤ. အဃိဒီးသးစၢ်လၢတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်န့ၣ် ဒ်တၢ်အိၣ်ဖှိၣ်ပဒိၣ်ထီၣ်ထီထီၣ်ဘၣ်န့ၣ် ပှၤသးစၢ်န့ၣ် မ့ၢ်ဝဲဒၣ်နီၣ်ဂံၢ်တၢလီၤ. သးစၢ်ကဘၣ်ဂဲၤလိာ်အါထီၣ် ကဘၣ်မၤသကိးတၢ်, ကဘၣ်ဂဲၤပူၤဂဲၤဆှါလၢတၢ်အိၣ်ဖှိၣ်ပူၤ. အဃိသတးဒီး အဝဲမ့ၢ်သးစၢ်မူဒါဖးဒိၣ်တခါန့ၣ်လီၤ. အဃိသတးဒီး လၢပထီၣ်ကၠိခါန့ၣ်ဒီး ပသရၣ်တဲ တနံၤညါအံၤ သုမ့ၢ်သးစၢ်ခဲမုၢ်ဆ့ၣ်န့ၣ် သုမ့ၢ်ခိၣ်နၢ်လီၤ. အဃိသတးတၢ်လၢအအဲၣ်ဒိးစံးအါထီၣ်ဝဲန့ၣ် တနံၤညါသုမ့မ့ၢ်ပှၤသးစၢ်နာ်က့ဒီး ဆူမဲာ်ညါန့ၣ် သုမ့ၢ်ခိၣ်နၢ်လီၤ. တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သူၣ်က့သးပှၢ် ပှၤပၢဆှၢတၢ်ခဲကိာ်တစိၤန့ၣ်မ့ၢ်ဒၣ်သုဝဲသ့ၣ်တဖၣ်န့ၣ်လီၤ. အဃိသတးဒီးမူဒါအိၣ်ဒီးသးစၢ်သ့ၣ်တဖၣ်လၢ သုကဘၣ်ဂဲၤပူၤဂဲၤဆှါလၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်လီၤ. အဃိသတးဒီးသးစၢ်လၢတၢ်အိၣ်ဖှိၣ်ပဒိၣ်ထီထီၣ်အဂီၢ်န့ၣ် ကျဲအိၣ်ဝဲဒၣ်ယဲၢ်မံၤ, ဒီတမံၤန့ၣ် ကဘၣ်ပာ်စီဆှံသးလၢတၢ်အိၣ်ဖှိၣ်အဂီၢ်, ပခီလၢပာ်စီဆှံသးလၢယွၤအဂီၢ် ကဘၣ်ဟ့ၣ်လီၤအသးလၢကစၢ်ယွၤအဂီၢ်, ဒ်သိးတၢ်သူၣ်အုးသးဆၢမ့ၢ်ဂ့ၤ, ဒ်သိးတၢ်မၤသကိးလၢတၢ်အိၣ်ဖှိၣ်မ့ၢ်ဂ့ၤန့ၣ် သုဘၣ်ဟ့ၣ်လီၤသုသး, သုဘၣ်ပာ်စီဆှံသုသး. ဒီးခံမံၤတမံၤန့ၣ် သုဘၣ်ပာ်ဖှိၣ်မၤသကိးတၢ်လၢတၢ်ဃူတၢ်ဖိး, သးစၢ်သ့ၣ်တဖၣ်မ့ၢ်စိာ်တၢ်သူၣ်အုးသးဆၢဒီး စိာ်သကိးလၢတၢ်ဃူတၢ်ဖိး. ဒီးသၢမံၤတမံၤန့ၣ် ကဘၣ်ဒိကနၣ်လိာ်ကလုၢ်, ဒီးခဲအံၤန့ၣ် သုအိၣ်ဒီးသုကျဲးစၢးကရၢခိၣ်နၢ် ပှၤမၤသကိးဒီးပှၤအဲၣ်ကူၣ်ဖးသ့ၣ်တဖၣ် ဒိကနၣ်လိာ်သုကလုၢ်, ဒီးလွံၢ်မံၤတမံၤန့ၣ် သုကဘၣ်ဟ့ၣ်လီၤတၢ်ဆၢတၢ်ကတီၢ်, အခီပညီန့ၣ် သုကဘၣ်ပှ့ၤတၢ်ဆၢကတီၢ်လၢသုကဘၣ်ကျဲးစၢးလၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်, ဒီးယဲၢ်မံၤတမံၤန့ၣ် သုကဘၣ်ဒိးသူလီၤသုသးလီၤ. ကဘၣ်ဒိးသူလီၤသးလီၤ. ပတၢ်သ့တၢ်ဘၣ်န့ၣ် ကအိၣ်ဝဲဒၣ်တဂၤတမံၤတဂၤတမံၤလီၤ. ပမ့ၢ်ပာ်ဖှိၣ်ဒီးမၤသကိးန့ၣ် ပတၢ်အိၣ်ဖှိၣ်န့ၣ်ဒိၣ်ထီၣ်ထီထီၣ်ဝဲသ့န့ၣ်လီၤ. အဃိဒီးလၢတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်န့ၣ် ပကဘၣ်ကျဲးစၢးလၢနီၢ်ခိဒီးနီၢ်သးစ့ၢ်ကီး, လၢနီၢ်ခိသုလဲၤမၤလိတၢ်, လၢနီၢ်သးနာ်က့သုဘၣ်မၤလိတၢ်. ပှၤသးစၢ်သ့ၣ်တဖၣ်န့ၣ် အိၣ်ဒီဒူၣ်ညါ အိၣ်ဘှံးနံၤတၢ်မၤလိန့ၣ် လၢအခီၣ်ထံးပအိၣ်ထီၣ်အခါန့ၣ် ပှၤသးစၢ်အိၣ်ဝဲဒၣ် 15 ဂၤ, တဂၤဟဲထီၣ်တသီဟါမၢ်, တဂၤတထီၣ်တသီဟါမၢ်, ယံာ်ဒီးယံာ်ဟါမၢ်ကၠီ. အဃိဒီးသုလဲၤမၤလိတၢ်လၢကၠိန့ၣ် သုဘၣ်လဲၤကိးမုၢ်နံၤလီၤ. ဒ်န့ၣ်အသိးနာ်က့ ပအဲၣ်ဒိးဟ့ၣ်က့ၤဘၣ်လၢတၢ်မၤလိလၢသူၣ်စၢ်သးဘီၣ်လၢ Sunday school နာ်က့န့ၣ် သုကဘၣ်မၤလိတၢ်, ဘၣ်မနုၤလဲၣ် ခါဆူညါသုကဘၣ်က့ၤဒီး Sunday school သရၣ်, သုကဘၣ်ပာ်ဖှိၣ်ပာ်တ့ၢ်တၢ်, တၢ်လၢအအိၣ်ဒီးသုမ့ၢ်အိၣ်မးဒီးသုဟ့ၣ်သ့လီၤ. အဃိဒီးခဲအံၤန့ၣ် သုကဲထီၣ် Sunday school သရၣ်တနီၤလံ, တနီၤန့ၣ် သုသိၣ်လိတၢ်မးတဘၣ်ဘၣ်. ဘၣ်မနုၤလၢသုသိၣ်လိတၢ်တဘၣ်ဘၣ်လဲၣ်, ခီဖျိလၢသုတပာ်ဖှိၣ်တ့ၢ် ပာ်ဖှိၣ်ပာ်တ့ၢ်န့ၢ်တၢ်ဒံးဘၣ်. အဃိသတးဆၢကတီၢ်ဂ့ၤဒ်လၢသုဂီၢ်လၢသုကဘၣ်ပာ်ဖှိၣ်န့ၢ်တၢ်ဆၢကတီၢ်, အဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဘါသုလၢမၤလိတၢ်လၢနီၢ်ခိနီၢ်သး, 2 တံၤမသ့း အခိၣ် 2 အဆၢဖိ 10 န့ၣ် ကျဲးစၢးကဲထီၣ်လၢပှၤဘၣ်ယွၤအသး ပှၤမၤတၢ်ဖိလၢအမဲာ်ဆှးအလီၢ်တဝၢ်, ပှၤနီၤဖးတၢ်မ့ၢ်တၢ်တီကလုၢ်ကထါဆၢတီတီလိၤတက့ၢ်. သုကဘၣ်ကျဲးစၢးတၢ်လီၤ. ဒီးခံမံၤတမံၤန့ၣ် သုကဘၣ်ပာ်လုၢ်ပာ်ပှ့ၤတၢ်ဆၢကတီၢ်, ခီန့ၣ်ပှ့ၤဂ့ၤတၢ်ဆၢကတီၢ်, 2 တံၤမသ့း အခိၣ် 4 အဆၢဖိ 2 န့ၣ် ကျဲးစၢးတၢ်လၢအကတီၢ်ဘၣ် လၢအကတီၢ်တဘၣ်တက့ၢ်. ဆၢကတီၢ်ခဲအံၤ ပှၤသးစၢ်သ့ၣ်တဖၣ် ကျဲးစၢးတၢ်လၢအဆၢကတီၢ်တဘၣ်အိၣ်ဝဲဒၣ်, တၢ်ဆၢကတီၢ်လၢဘၣ်ဖးလံာ်ဖးလဲၢ်န့ၣ် ကွၢ်လၢ Facebook ဟးဂ့ၤလၢ game, တၢ်ဆၢကတီၢ်လၢဘၣ်ဟဲထီၣ် Sunday school လီၤဒီး မံ အဝဲန့ၣ်ကျဲးစၢးတၢ်ဆၢကတီၢ်တဘၣ်ဘၣ်. အဃိသတးဘၣ်ကျဲးစၢးလၢအဆၢကတီၢ်ဘၣ်. အ့းဖ့းစူးအခိၣ် 5 အဆၢဖိ 16 န့ၣ် ပှ့ၤက့ၤတၢ်ဆၢကတီၢ်တက့ၢ် အဂ့ၢ်ဒ်မုၢ်နံၤတဖၣ်န့ၣ်မ့ၢ်အလၢသီလီၤ. ဒီးဒ်န့ၣ်အသိးသးစၢ်ကဘၣ်သ့ၣ်ညါတၢ်အိၣ်ဖှိၣ်လီၤ. အဒိၣ်ကတၢၢ်န့ၣ် သုကဘၣ်လၢတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်န့ၣ် သုကဘၣ်သ့ၣ်ညါတၢ်အိၣ်ဖှိၣ်လီၤ. ပှၤသးစၢ်အိၣ်ဒၣ်အါမးလၢအိၣ်ဘှံးနံၤဟဲဘါယွၤတတုၤဘၣ်. အိၣ်ဘှံးနံၤလဲၤလၢတၢ်တကြၢးတဘၣ်လီၢ် ဟးမုၢ်ဟးပျီၤ, တနီၤနီၤဒီး ပတဲတတုၤလၢကၠိဘါယွၤဘၣ်. အဃိသတးဒီး သုဝဲသ့ၣ်လၢသုတုၤလၢကၠိဘါယွၤသ့ၣ်တဖၣ်န့ၣ် တဘၣ်မ့ၢ်ထဲတုၤဖဲကၠိဘါယွၤပူၤဒီး ဟဲဆ့ၣ်နီၤဘါယွၤယါန့ၣ်ဘၣ်. ကဘၣ်ပာ်ဖှိၣ်မၤသကိးတၢ်, ကဘၣ်သူၣ်သးဆၢတၢ်, ကဘၣ်ဟ့ၣ်လီၤတၢ်ဆၢကတီၢ်, ကဘၣ်ဒိးသူလီၤသး, အဝဲန့ၣ်မ့ၢ်သးစၢ်လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်လီၤ. အဃိဒီးသးစၢ်န့ၣ် ကဘၣ်အဒိၣ်ကတၢၢ်န့ၣ် ကဘၣ်ဟ့ၣ်လီၤသးလၢကစၢ်ယွၤအဂီၢ်, ကဘၣ်ပာ်လုၢ်ပာ်ပှ့ၤတၢ်ဆၢကတီၢ်ဒီး ပကတဲ မၤလၤကပီၤယွၤလၢတၢ်လၢအိၣ်ဒီးပှၤ, ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပကဘၣ်မူဒီးမၤလၤကပီၤယွၤ. အဃိဒီးသးစၢ်လၢပှၤအိၣ်ဒံးအါမးလၢတထံၣ်ဟဲသးဝံၣ်တၢ်ဘၣ်န့ၣ်အိၣ်ဒံး. အဃိဒီးလၢသးစၢ်သ့ၣ်တဖၣ်လၢအိၣ်ဒံးတနီၤဒံး လၢတဟဲသးဝံၣ်တၢ်အိၣ်ဒံး ပဂဲၤလိာ်အါထီၣ်, ဂဲၤလိာ်အါထီၣ်လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ် ဒ်မုၢ်စီၤပီလူးတဲအသိး လၢသုဂဲၤလိာ်တၢ်လၢဘၣ်ဃးဒီးသးသုကန့ၢ်ဘၣ်သးအဃိသတးန့ၣ် ဂဲၤလိာ်အါထီၣ်လၢတၢ်မၤထီၣ်မၤထီတၢ်အိၣ်ဖှိၣ်တက့ၢ်. အဃိဒီးတနံၤညါအံၤန့ၣ် ပဟ့ၣ်ဂံၢ်ဘါန့ၣ် ပတဲကွၢ်ယဲၢ်ဂၤညါ, ပှၤတဂၤကၠီပသူဟ့ၣ်ဂံၢ်ဘါသးစၢ်ဒီးတၢ်သးခုကစီၣ်, သုမ့ၢ်ဟဲဘါယွၤဆူၣ်ဆူၣ် ဒီးမၤတၢ်သးခုကစီၣ်လၢတၢ်အိၣ်ဖှိၣ်ပူၤ, အဒိၣ်ကတၢၢ်သုမ့ၢ်ခွဲးပျီတၢ်န့ၣ် မ့ၢ်ဒၣ်သုမၤတၢ်သးခုကစီၣ်ဖးဒိၣ်တခါ, ဒီးသးစၢ်ဒီးတၢ်ရ့လိာ်ဘၣ်ထွဲ, ဘၣ်ရ့လိာ်ဘၣ်ထွဲသးလၢအဂ့ၤကတၢၢ်, တၢ်ရ့လိာ်လၢအကဆှီ, သးစၢ်သ့ၣ်တဖၣ်, ဒီးဒ်န့ၣ်အသိးဘၣ်ကဲထီၣ်ခိၣ်နၢ်, တနံၤညါအံၤသုမ့ၢ်မ့ၢ်ပှၤသးစၢ်နာ်က့ ခါဆူညါသုကကဲထီၣ်ခိၣ်နၢ် ဒီးသုကဘၣ်မ့ၢ်ထံကီၢ်ခိၣ်နၢ်, ခဲပှၤတနီၤနီၤဟဲမၤလိမၤဒိးတၢ်ဖျိစိဒီးက့ၤဒီးဟ့ၣ်က့ၤတၢ်သိၣ်လိလၢထံလီၢ်ကီၢ်ပူၤ, အဝဲန့ၣ်ကဲထီၣ်ထံကီၢ်ခိၣ်နၢ်, ဒီးကတၢၢ်လၢဟ့ၣ်ဂံၢ်ဘါန့ၣ် သုကဘၣ်ကဲထီၣ်ဝဲဒၣ်တၢ်အိၣ်ဖှိၣ်အခိၣ်အနၢ်န့ၣ်လီၤ. တနံၤညါအံၤ သုမ့ၢ်သးစၢ်ခဲမုၢ်ဆ့ၣ်န့ၣ် သုမ့ၢ်ခိၣ်နၢ်န့ၣ်လီၤ. တၢ်ဘျုးမး. တၢ်ဟ့ၣ်ကနဲၣ်လၢပကျဲးစၢးကရၢခိၣ်နၢ်သ့ၣ်တဖၣ်အစုပူၤနီၤ, အဝဲန့ၣ် တၢတဂၤန့ၣ်မ့ၢ်ဒၣ်ပသရၣ်မုၣ်, သရၣ်မုၣ်ကယဲၢ်ဖီ ခံဂၤန့ၣ်မ့ၢ်ဒၣ်ပသရၣ်ဆံးအူ, ဂၤန့ၣ်မ့ၢ်ဒၣ်ပသရၣ်ဖိသူ လွံၢ်ဂၤန့ၣ်မ့ၢ်ဒၣ်ပသရၣ်ကွဲးကဘီ, လွံၢ်ဂၤန့ၣ်မ့ၢ်ဒၣ်ပသရၣ်မူလၢစ့, ဝံၤလီၤက့ၤန့ၣ် ပသရၣ်မုၣ်ခရံနၤ, ဝံၤလီၤက့ၤန့ၣ် ပသရၣ်စ့ညီ, ပသရၣ်သနၢၣ်ထူဒီးအကစၢ်တဟဲဘၣ်နီၤ ယဆဲးကျိး, ဒီးလၢခံကတၢၢ်တဂၤန့ၣ်မ့ၢ်ဒၣ်ပသရၣ်ဒံစဲဘၣ်န့ၣ်လီၤ. လၢပမၤသကိးလၢသးစၢ်အပူၤန့ၣ်နီၤ ပအိၣ်စ့ၢ်ကီးဒီးပခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ အဟဲက့ၤဘါပှၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်လၢမၤဟ့ၣ်ပှၤလၢကစၢ်ဒုးထါသ့ၣ်တဖၣ်မ့ၢ်ဂ့ၤ, မၤဟ့ၣ်ပှၤလၢစီဆှံသ့ၣ်တဖၣ်မ့ၢ်ဂ့ၤန့ၣ်နီၤ, ပသးဟ့ၣ်ကနၢၤက့ၤ ပကၠီသရၣ်ဒုးစိ ပနီၢ်တီမုၢ်သီသီ, ဒီးလၢတသီမ့ၢ်လၢပတၢ်အိၣ်ဖှိၣ်စးထီၣ်အသးန့ၣ် အဝဲ ပှၤလၢဟ့ၣ်ကူၣ်ဖး ဟံးဆူၣ်နဲၣ်ကျဲ ဒီးသိၣ်လိနဲၣ်လိပှၤလၢ ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်လၢယဃုသ့ၣ်ညါန့ၣ် အဝဲ မ့ၢ်ဝဲဒၣ် အပမိၢ်မးမံၤ ဒ်အမ့ၢ်ဒၣ်မိၢ်လုၢ်ဒိၣ်ပှ့ၤဒိၣ်အသိး နာ်က့ဒီးခဲဒၣ်ကစၢ်တအိၣ်လၢပကျါဘၣ်နီၤ. လၢခံကတၢၢ်တဂၤန့ၣ် အဝဲ ပစံးဘျုးကစၢ်ယွၤ လၢပတၢ်ခီမ့ၢ်လၢပတၢ်အိၣ်ဖှိၣ်စးထီၣ် ဒီးပအိၣ်စ့ၢ်ကီးဒီးပဖိတၢ်ဖိသၣ်နီၢ်ကစၢ်ဒၣ်ဝဲ လၢအဝဲဟဲ တီခိၣ်မဲ ဒီးကွၢ်ထွဲတၢ်အိၣ်ဖှိၣ်ဖဲအံၤ ဒီးပှဲၤထီၣ်လံအနံၣ် 10 ဒီးလၢတၢ်တီခိၣ်မဲတၢ်အိၣ်ဖှိၣ်တကးဒံးဘၣ် ကဲစ့ၢ်ကီးပှၤလုၢ်ဒိၣ်ပှ့ၤဒိၣ်တၢ်အိၣ်ဖှိၣ်ပူၤ ဃုာ်ဒီးပဝဲသးစၢ်အဂီၢ်န့ၣ် သးစၢ်အဂီၢ်အဃိန့ၣ်လီၤ. ခဲန့ၣ် ပကဟ့ၣ်လၢပှၤစီဖိတၢ်ဖိသရၣ် လၢအဝဲ သးစၢ်အဝဲ နံၣ် 10 အနံၣ်စဲးစဲးန့ၣ်လီၤ. ပဝဲသးစၢ်တၢ်ဟ့ၣ်ကနၢၤက့ၤ ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဝဲဖဲလီၤ.